ဒိနီၢ်သကိး ကဒီးလံာ်စီဆှံဆူမဲာ်ညါတတီၤ, 1 မိၤၡ့ အဆၢဒိၣ် 15 အဆၢဖိ 1 တုၤလၢ 21။ တၢ်န့ၣ်တဖၣ်အလီၢ်ခံ ယွၤကလုၢ်ဘၣ်စီၤအၤဘြၣ် လၢတၢ်ထံၣ်လၢညါခီအပူၤ ဒီးစံးဝဲဒၣ်, စီၤအၤဘြၣ်ဧၢ, ပျံၤတၢ်တဂ့ၤ, ယမ့ၢ်ကတီၤတဘ့ၣ်လၢနဂီၢ်, ဒီးနဘူးနလဲဒိၣ်ဒိၣ်ကလဲာ်လီၤ. စီၤအၤဘြၣ်စံးဝဲဒၣ်, ကစၢ်ယွၤဧၢ, နဟ့ၣ်လီၤယၤမနုၤတမံၤလဲၣ်. အဂ့ၢ်ဒ်အံၤ, ယမ့ၢ်ပှၤတူၢ်ဖိ, ဒီးယပှၤဟံၣ်ဖိအခိၣ်မ့ၢ်ပှၤဒၤမ့းစ့းဖိ စီၤအလံၤယ့စ့ၣ်တဂၤအံၤလီၤ. ဒီးကွၢ်ကွၢ်, ယပှၤဟံၣ်ဖိတမ့ၢ်ပှၤန့ၢ်သါယတၢ်လီၤ. ဒီးကွၢ်ကွၢ်, ယပှၤဟံၣ်ဖိတဂၤ မ့ၢ်ပှၤန့ၢ်သါယတၢ်လီၤ. ဒီးကွၢ်ကွၢ်, ယွၤကလုၢ်ဘၣ်အီၤဒီးစံးဝဲဒၣ်, အဝဲတဂၤန့ၣ် တကဲဘၣ်လၢပှၤန့ၢ်သါနတၢ်ဘၣ်. မ့မ့ၢ်ပှၤလၢအဟဲထီၣ်လၢနဟၢဖၢပူၤတဂၤ ကကဲထီၣ်ပှၤန့ၢ်သါနတၢ်လီၤ. ဒီးဒုးဟးထီၣ်အီၤဆူခိ ဒီးစံးဝဲဒၣ်, ကွၢ်ထီၣ်ဆူမူခိၣ်, ဒီးနဂံၢ်မ့ၢ်သ့ဒီး ဂံၢ်ဆၣ်ဧိၤဖီဧိၤန့ၣ်တက့ၢ်. ဒီးစံးဘၣ်အီၤ, နချံနသၣ်ကမၤသးဒ်န့ၣ်လီၤ. ဒီးအဝဲဒၣ်နာ်ယွၤ, ဒီးတၢ်ပာ်ကဲအတၢ်နာ်လၢတၢ်တီတၢ်လိၤအဂီၢ်လီၤ. ဒီးစံးဘၣ်အီၤ, တၢ်လၢယၤအံၤ ယမ့ၢ်ယွၤလၢအဒုးဟဲထီၣ်နၤ လၢပှၤက့ၤစ့းဖိအဝ့ၢ်အူအပူၤ, ဒ်သိးယကဟ့ၣ်လီၤနၤလၢကီၢ်တဘ့ၣ်အံၤ လၢနကန့ၢ်သါအီၤလီၤ. ဒီးစံးဝဲဒၣ်, ကစၢ်ယွၤဧၢ, ယကသ့ၣ်ညါလၢယကန့ၢ်သါအီၤဒ်လဲၣ်. ဒီးစံးဘၣ်အီၤ, ဟံးန့ၢ်ယၤလၢဂီၤဖံးမိၢ် 3 နံၣ်ဖိတဒု, ဒီးမဲာ်တဲးလဲးမိၢ် 3 နံၣ်ဖိတဒု, ဒီးသိဖါ 3 နံၣ်ဖိတဒု, ဒီးထိၣ်လွံၢ်ဘုၣ်တဘ့ၣ်, ဒီးကးက့ၣ်ဖိတဘ့ၣ်တက့ၢ်. ဒီးဟံးန့ၢ်တၢ်တဖၣ်န့ၣ်လၢအဂီၢ်, ဒီးနီၤဖးဝဲလၢအသးကံၢ်ပူၤ, ဒီးပာ်ဝဲတခီတခီသၢဃီဒီးအသကိးလီၤ. မ့မ့ၢ်ထိၣ်တဖၣ်န့ၣ် တနီၤဖးဘၣ်ဝဲဘၣ်. ဒီးထိၣ်လွံၢ်ဧိၤဟဲလီၤလၢတၢ်စိၣ်တဖၣ်အလိၤ, ဒီးစီၤအၤဘြၣ်ဃါထီၣ်ကွံာ်အီၤလီၤ. ဒီးတုၤမုၢ်လီၤနုာ်ဒီး တၢ်မံသပ့ၤလီၤဘၣ်လၢစီၤအၤဘြၣ်အလိၤ, ဒီးကွၢ်ကွၢ်, တၢ်ပျံၤတၢ်ဖုးတၢ်ခံဖးဒိၣ်လီၤဘၣ်လၢအလိၤလီၤ. ဒီးစံးဘၣ်စီၤအၤဘြၣ်, သ့ၣ်ညါသပှၢ်ကတၢၢ်လၢနချံနသၣ်ကကဲထီၣ်ပှၤတမှံၤလၢကီၢ်တဘ့ၣ်အပူၤ လၢအတမ့ၢ်ဘၣ်အတၢ်ဘၣ်, ဒီးကမၤပှၤကီၢ်ဖိန့ၣ်အတၢ်, ဒီးအဝဲသ့ၣ်ကမၤနးမၤဖှီၣ်အီၤ အနံၣ် 400 န့ၣ်တက့ၢ်. လၢန့ၣ်အမဲာ်ညါ ပှၤတကလုာ်လၢအဝဲသ့ၣ်ကမၤအတၢ်န့ၣ် ယကစံၣ်ညီၣ်အီၤလီၤ. လၢခံက့ၤဒီး ကဟးထီၣ်အိၣ်ဒီးအတၢ်ဖိတၢ်လံၤအါအါကလဲာ်လီၤ. ဒီးနကလဲၤဆူနပၢ်သ့ၣ်တဖၣ်အအိၣ်မုာ်မုာ်လီၤ. နခိၣ်ဝါဂ့ၤ, ဒီးနကဘၣ်တၢ်ခူၣ်လီၤကွံာ်နၤလီၤ. ဒီးပှၤလွံၢ်စိၤတစိၤန့ၣ် ကဟဲက့ၤကဒါက့ၤဖဲအံၤလီၤ. အဂ့ၢ်ဒ်အံၤ, ပှၤအမိၢ်ဖိအတၢ်အၢတၢ်သီတပှဲၤထီၣ်ဒံးဘၣ်လီၤ. ဒီးတုၤမုၢ်လီၤနုာ်ဒီးတၢ်ခံးလီၤ, ဒီးကွၢ်ကွၢ်, ဖးကပူၤအိၣ်ဒီးမ့ၣ်အူခုၣ်တဖျၢၣ်, ဒီးမ့ၣ်အူဒၢကဲၤထီၣ်တဖျၢၣ်လၢအလဲၤလၢတၢ်တဖၣ်န့ၣ်တခီတခီအဘၢၣ်စၢၤလီၤ. တၢ်လၢမုၢ်နံၤတနံၤန့ၣ် ယွၤအၢၣ်လီၤအီလီၤတၢ်ဒီးစီၤအၤဘြၣ်, ဒီးစံးဝဲဒၣ်, ယဟ့ၣ်လီၤနချံနသၣ်လၢကီၢ်တဘ့ၣ်အံၤ လၢအဲၤကူပတူးအထံကျိ ပၢလၢထံမိၢ်ပှၢ်ဖးဒိၣ်, ထံဖရၤသး, ပှၤက့ၣ်ဖိ, ဒီးပှၤကနးဖိ, ဒီးပှၤကးမိၣ်ဖိ, ဒီးပှၤဃ့းသးဖိ, ဒီးပှၤပရးဖိ, ဒီးပှၤရၤဖးဖိ, ဒီးပှၤအမိၢ်ဖိ, ဒီးပှၤကနၤဟၣ်ဖိ, ဒီးပှၤကံၢ်ကးဖိ, ဒီးပှၤယဘူၣ်ဖိလီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါဒ်သိးကမူဝဲလၢပသူၣ်ကံၢ်သးလဲ, ဒီးဆိၣ်ဂ့ၤက့ၤပှၤကိးနီၢ်ဒဲးန့ၣ်တက့ၢ်.